ကဲ ကသံလီၤ. ကဲ ကဲ ခဲအံၤဒုး ပကထံၣ်ဘၣ် ဖုယီၢ်ကလဲၤဘါယွၤလၢပှၤဟံၣ်ပှၤမၤတၢ်စံးဘျုးနၤ ဟဲဟးယိၤ ကဲ ကဲ တၢ်သ့တၢ်ဖျီဘၣ်ညါတဲဝံၤဒီးဝဲလီၤသးလီၤ. ကဲ ကဲ တၢ်သ့တၢ်ဖျီ ဝဲ နခိၣ်ဖျီဖျီနမၤလၢအဘ့ၣ်လီၤကွံာ်သၢတကပီၤ တၢ်ကိၢ်သးတဖျီ အဝဲတၢ်အိၣ်န့ၣ်နၤ ပာ်ဝဲအီၣ်ဒီးစက့လီၤ ဖဲမုၢ်ကီၤ ယကနၣ်အီၣ်ဝဲတနီၤလီၤဒၣ်အံၤ ကဲ ဟးက့ၤလံဧါ, ပှၤမုၣ်ကဒီးကိးဟးက့ၤလံဧါ ပကလဲၤလီၤ. ကဲ ကဲ တၢ်တ့ ဖုယီၢ်ကဘၣ်လဲၤ ဖုယီၢ်ဘၣ်လဲၤဟ့ၣ်တၢ်ကစီၣ်မးအံၤ ဖုယီၢ်ပြံသး ဖုယီၢ်ပြံသး ဖုယီၢ်ပြံသးလဲၣ် ဖုယီၢ်ပြံသး ဝဲဖုယီၢ်ပြံသး ဟဲကွၢ်ဒီးတၢ်ဒီဒူၣ်ဒီးနကွၢ် ဖုယီၢ်ပြံသး အတၢ်အဲၣ်အီၤယလီၤနီၤ လီၤတဲာ်လံအခွါ အ့ ချီတဘ့ၣ် ခန့ၣ် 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 ဘၣ်လၢသိခန့ၣ် ခန့ၣ် ပာ်တခိၣ်တခီယၤကိညါကဲ ပှၤကဲဖိဒီး ပှၤပာ်လီၤဒ် ပာ်လီၤဒ်ယလဲၣ် လဲၤ မၤတၢ်မ့ၢ်ကဟးက့ၤဒံးဧါ စဲးဘၣ် အအီၣ်ခီနီတၢ်လီၤသဘၣ် အီၣ်မူဒံး တဘၣ်ဘၣ် မ့ၢ်ဘၣ် ဖုယီၢ်န့ၣ် လဲၤဘါယွၤဒ်အီၤ ကးဒ်အီၤလၢတၢ်အီၣ်လီၤ အစ့မ့ၢ်တပျ့ၢ်န့ၢ်အီၤဘၣ် ကတလဲၤဘၣ် မ့မ့ၢ်ထီၣ်ညၣ်ရိၤဒီး ဖုယီၢ်ခးချ့ထီၣ်ချ့မး လဲၤချ့မး ထီၣ်ညၣ်ရိၤဝဲ အံၤလၢကၠီၤတဲဒၣ်ဘၣ် ဟဲက့ၤဘိတဲဒၣ် ဟးဃုဘၣ်ဘၣ် ဟးက့ၤဘိ ဟးက့ၤဘိ ပှၤန့ၣ်ဘၣ်လၢန့ၣ် တပက့ၤ ယနမ့ၢ်က့ၤကၠီၤတၢ်သ့ၣ်နၤဖဲန့ၣ် ပှၤဒိတၢ်ဂီၤမူဒ်ဘၣ်ယိၣ်ကပျၢ်ထီၣ်န့ၣ်ဧါ လဲၤတုၤလၢန့ၣ် ဟးက့ၤဘိဒီဒူၣ်ဃီဒီး ဒီဒူၣ်ဒီးခိၣ်ဒီးနၢ် တဲဟးဂီၤတၢ်တဂ့ၤသ့ၣ်ဒီး တဲဂ့ၤမ့ၢ်သ့ဘၣ်န့ၣ် တဲဟးဂီၤတဂ့ၤ လဲၤဟူထီၣ်တနၤခါဘၣ်ဒၣ် လဲၤဟူတနၤခါ ဖိကသးပပာ်ဟူအံၤ ဝါပိၢ်တၢ်ကိၢ် ဟဲမီၢ်ကၠီ မုၢ်လံဘါယွၤဒၣ် အိၣ်ဆူၣ်လီၤစဲး ပတီတထံၣ်နမၤအိၣ်ဆူၣ်လီၤစဲးဃၣ်ခိၣ် ဝါအပြံသး အပြံသး အပြံသး ဟဲဆၢထၢၣ်ကွၢ်ပှၢ်ဖုယီၢ်ဒီး ဖိသၣ်ထံၣ် အိၣ်ဆူၣ်လီၤစဲး I love you. I love you, no. နံၤကမှံ, အတဲဒၣ်နံၤကမှံ, တမ့ၢ်နံၤဟါဟါဘၣ်လၢနံၤကမှံ. ဘၣ်အၢလၢာ်လံ ယဟံၣ်ပူၤ, ပှၤပျဲလဲၤကူၣ်ဝဲလၢ ပုၢ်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  ကဲ မၤယလဲၣ်ဝဲရၤတဟးက့ၤဒံး, ပှၤလဲၤလံဧါ နကွၢ်ကၠူဒံး, လၢပၢ်လၢ်လီၤ, ပၢ်ပၢ်လၢ်, ပၢ်လၢ်, ပၢ်လၢ်လီၤ, ပၢ်လၢ်, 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 ကဲပျဲ, အိၣ်ခုဘၣ်ကီး, စဲးဖိ, စဲးဖိနီၢ်ဆံးအိၣ်ဒံးအမုၢ်ဟါက့ၤ, လၢယဒိတၢ် လၢယဟးက့ၤဆိလၢတၢ်ခုၣ်, တၢ်ကိၢ်ဟါ, လဲၤဘါယွၤအသိး ကဲအဲၣ်ကိးလဲၣ်, လဲၤကိးလၢကၠီ, ဝဲဟဲကိးအဖိခံဂၤယ့ၣ်ဒီး ကလဲၣ်, လၢန့ၣ်တဂၤအိၣ်ခိးတၢ်လၢကါပူၤလံ, ဖီဒံးဖီဒံး, သရၣ် ဝဲသရၣ်ဂဲၤ, ဝဲကိးလၢန့ၣ် ဘဲယံၣ်လၢယဟးက့ၤကၠီတၢ်စှၤဘၣ်ကိးက့ၤပာ်လၢနတူၢ်ယဝံၤ, ပာ်ပာ်ဝံၤလီၤဒီး နမ့ၢ်ဖီဒၣ်မံၤမံၤ, တဂီၤညါယကၠီဒ့ၣ်ဒီးဘဲယံၣ်လၢ ယုၢ်ညၣ်ဒီးဘဲယံၣ်လၢကနၣ်, အဝဲနက့ၤဖီ နၢမူလီၤသံပာ်ယံၤ, နၢဘၣ်တပ့ၢ်ဧါ, တုၤ, အိၣ်လီၤပှၢ်လီၤကၠိ, မၤဘူးတဂ့ၤပာ်ယံၤပှၤန့ၣ်ဂဲၤ, ပှၤန့ၣ်ဂဲၤတမံၤညါဒီး, လူတန့ၢ်ဖီကျဲတဲဝဲဒၣ်, ကဲဘျဲ, စဲးဖိမိၢ်မိၢ်ဝံၤလံဧါ, မိၢ်မိၢ်ကမျၢ်ကမါဒီးတၢ်ဟဲက့ၤလၢနီၢ်ထံၣ်လီၤဒုး, ကမျၢ်က, ပာ်ယံၤပဲတြီလၢဝဲဘ့ၣ်နအိးထီၣ်န့ၣ်ဧါ, အဝဲနအိးထီၣ်မ့ၢ်န့ၣ် ထုး plastic ဒၢဘ့ၣ်န့ၣ် ပကထုး plastic ဒၢ, ယဲ plastic ဒၢတက့ၢ်, ခီနီၤ, အံၤ န့ၢ်လံ န့ၢ်လံ. တၢ်ဆၢထံဘၣ်အံၤ, ပာ်ဖဲန့ၣ်လီၤ, ကွၢ်ထၢၣ်, ခီခီခီ ယကနိထီၣ်ကါ, ပကလဲၤဘါယွၤဒီးပကါလီၤဝဲ ပကလဲၤ 200 သဂၤလီၤ, ဒီးလၢလီၢ်ခံန့ၣ်, 200 မၤလၢမဲာ်ညါ. ထီၣ်လၢကါပူၤန့ၣ်, ထီၣ်ကါပူၤ ကါပူၤ ကါပူၤ, လၢတၢ်ပူၤန့ၣ်, ထီၣ်သၢ, ထီၣ်, အိၣ်ဒီးဖုယီၢ်. ဒီးလီၤဒီးဖကါသ့ၣ်ဧၢ, မလဲၤလၢ, မလဲၤနမၤအိၣ် လံနၤ, ဝဲဆူမၤထါမး, ယမၤယူၤန့ၣ်လီၤ, မၤထံၣ်လီၤ, ဘါယွၤတၢ်အိၣ်ဖှိၣ်ကါဟဲတုၤလံ ယဲကၠိကါယပာ်လၢန့ၣ်, အဝဲဖုယီၢ်လဲၤလံ ဖုယီၢ်လဲၤ, သရၣ်အဖိဟဲတုၤလံန့ၣ်, ဖုယီၢ်န့ၣ်မ့ၢ်မၢဖုလီၤတိၢ်လိာ်ဒ်ဖုဝဲ, မၤတၢ်စံးဘျုးဟံၣ်ဖျၢၣ်မုာ်လံ, ကျဲတဘိကနၣ်, ထံယီၤ ထံယီၤ, ဟံၣ်ဖဲလဲၣ်ဖျၢၣ်လဲၣ်, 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 မ့ၢ်ဧါ, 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 လၢနသိၣ်တဂၤမး, အဝဲယီၢ်သ့ဒီးတၢ်မုၣ်ပှၢ်တဂၤဒီး, မ့ၢ်တခွါအါကလီၤ, တုၤလၢ ဘါယွၤဟံၣ်ပူၤလံနီၤ, အိၣ်သဲးတၢ်ချုးအိၣ်ဘါယံၤထံၣ်ကၠိလံယၤန့ၣ်, ယထံၣ်ကၠိလံလၢန့ၣ်, ယဖဲတၢ်ဆ့ၣ်နီၤလီၤ, ယတၢ်ဆ့ၣ်နီၤလီၤ သဲးတၢ်ချုးထံၣ်ကၠိလံယၤ, လဲၤထီၣ်လၢဟံၣ်လီၢ်ခံမ့ၢ်ဟံၣ်မဲာ်ညါလီၤ, တုၤယီၢ်ဟဲတုၤလၢဝဲ, ဂီၤလၢက့ၤတကူ, ဒိၣ်မူပှၢ် ဖဲလဲၣ်ဟံၣ်မဲာ်ညါအိၣ်, ပယီၢ်ဟဲတုၤလံတီၢ်ဒီး, လဲၤထီၣ်, ဂီၤလၢက့ၤကွၢ်ဒ့, လဲၤထီၣ်ဒ်အဝဲန့ၣ်လီၤပှၤကလဲၣ်, ဂီၤလၢက့ၤ, ဂီၤလၢက့ၤကွၢ်ဒ့, အိၣ်နၤပှၤတဂၤ ဟဲလၢလၢသုဂီၢ်, ဆ့ၣ်နီၤဒ်အလၢခီမီ ယၤ, ဘၣ်လံ ဘါယွၤဝံၤမးနီၤ, ဘါယွၤဝံၤမးဒီး, ယကွဲးဒ်, လဲၤပာ်ဝဲတၢ်ဖဲလဲၣ်, လဲၤတၢ်ပာ်ဖဲလဲၣ်, ဂီၢ်ကီးနီၤ, လဲၤပာ်ဖဲလဲၣ်, ကဲဘူးလၢ တလိၤလီၤတၢ်တဲလဲၣ်. ပှၤသးဝံၣ်လဲၤကိး ဖုယီၢ်ကုာ်လဲၤကိး, ဟါလ့လူၤ, တၢ်ကိၢ်ဖုယီၢ်သးနီၤ, တၢ်ကိၢ်, မ့ၢ်လီၤဆ့ကၤဘၣ်လံ, ဖုယီၢ် ဖုယီၢ်ကုာ် ယွၤအဲၣ်ဒိးပဝဲကိးဂၤ, မ့ၢ်ဘၣ် ယွၤအဲၣ်စ့နၤ, မ့ၢ်ဘၣ် ယွၤအဲၣ်စ့ယၤ, ပဟဲဘါယွၤလၢတၢ်စံးဘျုးဟံၣ်, တၢ်အဲၣ် တလီၤဆီဘၣ်, ဟါ, ယွၤအဲၣ်ဒိးပဝဲ လၢန့ၣ်ဖုယီၢ်, ဘၣ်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 , ပဝဲကိးဂၤ. ဖုယီၢ်, ဖုယီၢ်, ထီၣ်စတ့စိ, မ်ဖုယီၢ်ထီၣ်စတ့စိ, ဝဲဖုယီၢ်, ထီၣ်စတ့စိ, ဝဲဖုယီၢ်, သးဝံၣ်ဒၣ်ယဲၢ်, ကဲ ပှၤတချုးစးထီၣ်တၢ်ဘူၣ်တၢ်ဘါဒံးဘၣ်ခါအံၤဒီး ပှၤအိၣ်ခိးဖှိၣ်လိာ်သး, တၢ်ရဲၣ်တၢ်ကျဲၤ စးထီၣ်တၢ်ဘါန့ၣ်နီၤ, ကွၢ်လၢဟံၣ်ကစၢ်လီၤနီၤ, ဟံၣ်ကစၢ်မ့ၢ်တူၢ်လီၤလၢစးထီၣ်သ့ဒုး ပစးထီၣ်လီၤ, ဟါ, ဝဲဖုယီၢ်, မၤခီစၢၤ မၤခီစၢၤယါ, ကတဲလၢကီၤလၤသူကျိာ်, တကဲ တကဲဘၣ်, နကဲဝဲကပျီပှၤညါတဒၣ်န့ၣ်, ဖုယီၢ်တဲတပ့ၢ်ဘၣ် ဘၣ်ပျီတဝဲဒၣ်. ဖုယီၢ်တဲဒၣ်လဲၤပူၣ်လၢန့ၣ်, ဖုယီၢ်, တဲတၢ်သံသိ, တဲတၢ်သံသိ, မၤတဲတၢ်, တူၢ်အီၤ တူၢ်အီၤ တူၢ်အီၤ, ဝံသးစူၤကိးဂၤဒဲးနီၤ, အိၣ်ခိးတတးဖိနီၤ. ဖုယီၢ်ဒီး လဲၤလံ, တၢ်အံၤ, ပ့ၣ်ပ့ၣ်ပ့ၣ်, ပ့ၣ်ပ့ၣ်, ပ့ၣ်ပ့ၣ်ပ့ၣ်, ပ့ၣ်ပ့ၣ်ပ့ၣ်, ပ့ၣ်ပ့ၣ်, ပ့ၣ်ပ့ၣ်, လၢ အိၣ်ဘှံးကဲး, ပယံမၤ, ပယံ, မၤကီၢ်ဖဲတခွး, ဟါ, အီၣ်ကီၢ်ဖဲ, ပှၤသဲးသၣ်သံသိဒီးကဲနၤဝဲဒုး, ဝဲ, သဲးသၣ်သံ, အီၣ်မ့ၢ်ဝံၤဒီး ကအီၣ်ဘၣ်လွံၢ်နီၤ မ့ၢ်ယဟဲ, ဝဲ, ကလီၤတဲာ်, တၢ်မ့ၢ်က့ၤလီၤတဲာ်ဘၣ်, တဂၤဂ့ၤနၤလဲၣ်, မတၤဂၤဂ့ၤလဲၣ်, လၢအတၢ်ရ့ၣ်ဘၣ် တၢ်တဲအီၤလၢယဲၢ်, တၢ်အကတီၢ်ဝဲလၢတဲပူၤဝဲအတူၢ်န့ၣ် အဆၢဆူလၢဝဲရၣ်ဝဲ, ဝံယီၤကဘ့ၣ်လီၤန့ၣ် သုက့ၤကၤလီၤ တယံာ်ဘၣ် ယကွၢ်တၢ်အကပၢၤပြၢဒီးက့ၤကၤတၢ် တမ့ၢ်ဘၣ်အ့ၣ်နံၣ်န့ၣ်န့ၣ် အဝဲတၢ်ခါန့ၣ်မၤဆူၣ်အ့ၣ်ကိးဘၣ်, လိၣ်ဆၢတိၢ်ဘၣ်ဘၣ်, လိၣ်ဆၢတိၢ်ယၤ, လိၣ်မနုၤလီၤ, အဒူၣ်ပှဲၤတၢ်ဘၣ်, မၤတဂ့ၤသရၣ်ဝဲတဲ, တၢ်မ့ၢ်ကိၢ်သးနဒီသးကလံၤတၢ်ချၢ, ပယီၤတဲ, ပယီၤတဲပှၢ်ယမ့ၢ်လဲၤဒုး အိၣ်ဘှံးဘၣ်တချုး ပှၢ်တၢၢ်တဟဲတုၤအိၣ်ဘှံးတချုးဘၣ်တပှၢ်တၢၢ်, ယၤ, ဘၣ်ခံလံဘၣ်တထံၣ်, ပှၤပိာ်မုၣ်နကွၢ်ယဲလဲၣ် ညါဘၣ်ပလဲၤယၤ, တၢ်ဘၣ်တချုးစးထီၣ်ဘၣ် ဖုယီၢ်ပြူကၠိလၢညါကဲ ပကမၢဖုယီၢ်စံၣ်တဲၤတဲလီၤတၢ်ကၠိ, မူခိၣ်ဒီးပိာ်မုၣ်န့ၣ် ယတ့လီၤခဲလၢာ်လီၤ, လၢတၢ်ကစ့ၢ်တဘိန့ၣ်, ယီၤတ့လီၤတမ့ၢ်ဘၣ်, ဖုယီၢ်တ့လီၤ, တၢ်ဘှံးသးလဲၤကိးတၢ်နကီၢ်လၢအံၤ အီၣ်တၢ်, မနၤက, မၤတုၤဝဲနၣ်ရံၣ်, ထံၣ်နီၤဒံး, လဲၤဟးတုၤဘျီ, လီၢ်ဒုးခါ, အလီၢ်ဒုးခါ, နအိၣ်ခိးယီၤဖဲလီၤ, ကွၢ်မၤပိာ်နခံမၤ ပ့ၢ်ဘၣ်ပှၤ ပဟးက့ၤအိၣ်ခိးနၤလၢသိဘ့ၣ်တီ, လၢဃ့ၢ်လုၢ်န့ၣ်, အလီၢ်လဲၤလဲၤ, အိၣ်ပၠးဒီး, တိၤဖဲလၢအိၣ်ဒီးမနုၤဒုးလီၢ်ကၠီဒဲး, အိၣ်ဒီး, အိၣ်ဒီးတၢ်ခါန့ၣ်လီၢ်လၢကၠီ, တၢ်, လဲၤဖဲတိၤ, ပလဲၤဖဲန့ၣ် မနုၤပလဲၤကီးဒဲး, ဃီန့ၣ်ဧါ, တၢ်ကိၢ်ခါယါဘၣ်လူၤလၢထံ, ဒီးထံကျိနံၤဒီးအံၤ, ပလဲၤဒၣ်န့ၣ် ကပျၢၤဃၢၤမး, ကပျၢၤဃၢၤတၢ်တိၤတၢ်တိၤန့ၣ် အခီၣ်လီၢ်လဲၤလဲၤယၤန့ၣ်တဲ, တိၤဝဲနၤနီၤ, ကဘၣ်အိၣ်, ကဘၣ်အိၣ်, ကဘၣ်လၢဘီကၠိအလီၢ်န့ၣ်, လၢဖဲအဆံးဆဲအကျိၤဃၢၤန့ၣ်, အလီၢ်အိၣ်, တဆံးဆဲအကျိၤအိၣ်ဘ့ၣ်လီၤလၢ, ဝဲဘၣ်ရၤဟးဝဲ ဟးဝဲကဲဒီးနၤ ဖုယီၢ်ကမၤပိာ်ခံပ့ၢ်လၢၤဝဲ, ယၤမၤသဲဒီးစီၤယိၤဘၣ်သးမံလံ ပတဲဘၣ်, နခိးယၤမး, လံဒီးတအိၣ်ဘၣ်, နဟးက့ၤန့ၣ်မုၢ်ဝါလံ, နဘိၣ်, မ့ၢ်ဘၣ်ယၤဒ်ကဟးတဘူၣ်ဘၣ်ယၤန့ၣ်တဂၤလံ, ပှၤသးဝံၣ်ဒၣ်လဲၤကူကတၢၢ်ကတၢၢ်ဘၣ်အိၣ်ခိးဒီးတၢ်, တလိၣ်ဆၢတိၢ်ဘၣ်နီၤ, ကပၢၤလၢ, ဝဲကိးဒီး, ဝဲတၢ်လီၤလဲၤကယါ, ထူကအ့ၣ်နၤပာ်ယံၤနအီၣ်မ့ၢ်မနီၤ, ပ့ၤပျး, ဘၣ်တီၢ်န့ၣ်ဒီးတူၢ်လီၤဝဲ, ပာ်ယံၤနတူၢ်အိၣ်ဧါ, ဟဲဝဲဒီးယကါန့ၣ်, လၢကါမညီနပှ့ၤဒၣ်တၢ်သးဝံၣ်တကျၢၤဂ့ၤ ကလံၣ်န့ၣ်ဒီး ပှၤခီစဲးတိန့ၣ် အဲ ကဲကလံၣ်ကါန့ၣ်မး, ဘၣ်မၤလၢတူၢ်လီၤ တဲနမးကဟိး, တဲဝဲ သးမ့ၢ်လဲၤဒုးသးအိၣ်ဘှံးဘၣ်ကချုးဧါ တဲဝဲဒၣ်, စးလီၤဖဲ, စးထီၣ်ဘၣ်, ပုၢ်ဒါတဟးက့ၤတတုၤဒံးဒီး, နက့ၤ, က့ၤဒီး, ကါသီဝဲဃ့ယၤကါသီ, ဟဲက့ၤတုၤလံဧါ, ဟဲတုၤလံဧါ, သဲးသၣ်မူနၤ, သဲးသၣ်မူန့ၣ် နအီၣ်သဲးသၣ်မးမး, ဃ့တၢ်တက့ၢ်ဒီး, တၢ်လၢ, ဃ့တၢ်တက့ၢ်ဒီးကဒိးန့ၢ်ဘၣ်လီၤ. ဃ့တၢ်တက့ၢ်ဒီး, ပမ့ၢ်က့ၤမးပှၤကဒုးအီၣ်နၤ, ဘၣ်ယၤတၢ်သးဝံၣ်ပူၤလံ, ဒ်သိးလီၤ, သးဝံၣ်နၤဒုးလီၤ, တမၤဘၣ်ဝဲ, ခီနီၣ်အီၣ်ဘၣ်တက့ၤကထီ, ပှ့ၤထီထီၣ်ဝဲ, ထီထီၣ်ဝဲမး တပျၢ်ခံ, ဝဲတခိၣ်ကျီၢ်လီၤတဲ, မ့ၢ်မ့ၢ်မ့ၢ်အံၤ, တၢ်အံၤ, မပြောနဲ့, ဖဲလဲၣ်ပုၢ်ဒါဟဲက့ၤလံဧါ, ဖဲလဲၣ်နတဲဟဲက့ၤတုၤလံန့ၣ် ပှၤစိဟဲက့ၤတုၤလံ, စိဟဲက့ၤ, ဝဲစိ, ဟဲက့ၤထီၣ်ပုၢ်ဒါ, စးထီၣ်တၢ်ဘါလီၤဝဲ, နလဲၤဒီးဖဲလဲၣ်, သရၣ်ဒၣ်, ပပပပပ, ဟဲ, ပပ့ၤပ့ၤ, ပပ့ၤ, ပပ့ၤ, ဟဲ, ပပ့ၤ, ပပ့ၤပ့ၤ. ပၢ်ယံၤ, နဆ့ၣ်နီၤဖဲန့ၣ်တဂ့ၤ နခိၣ်သၣ်ခံကဘၣ်ထံး, နခိၣ်သၣ်ခံကဘၣ်ထံး. နမၤမနုၤလီၤ, နမၤတဘျုးဧါသ့. တၢ်အံၤန့ၣ်ဒီးဟးသးဖးတံၢ်တဂၤဒီး ပှၤနံၤဒီဒူၣ်. ဖျီၣ်ဒ့ဖိအစိဟဲက့ၤ, ဖျီၣ်တဲဝဲအိၣ်, ဖျီၣ်ဒ့ဖိအစိ, ဖျီၣ်ဒ့ဖိအစိ, ဟီၣ်နၤအီၤ, နၤသ့ကဲပစးထီၣ်တၢ်သးဝံၣ်ဒီးဟီသရၣ်ဖိဒ့လီၤ. ဝဲပယီၤ, သးဝံၣ်, သးဝံၣ်ဒၣ်ဝဲ, ပှၤဟဲက့ၤတုၤဖိလၢာ်လံ, ပှၤစးထီၣ်တၢ်ဘါလီၤ. နဘါယွၤလၢမံနီၤမ့ၢ်ဆၢထၢၣ်လဲၣ်. နဘါယွၤ နကမံနီၤမ့ၢ်ဆၢထၢၣ်လီၤ. ကဲ. လၢ